ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါ ယဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ แห่ใส่ใจเครื่องบินขนสินค้าขนาดใหญ่ของรัฐบาลจีนลงจอดกัมพูชา ဒီးတဲဝဲဒၣ်လၢတၢ်ဂ့ၢ်ကဲထီၣ်ကဒီးအသးတဘျီလံ လၢကဘီယူၤဖးဒိၣ်တဘ့ၣ် မ့ၢ်ဝဲဒၣ်တရူးအတၢ် လဲၤကၠီလီၤဝဲဒၣ်လၢ Cambodia ကီၢ်ဒီးတၢ်ဖိတၢ်လံၤဒီဒူၣ်ဒီထၢန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ တၢ်ကစီၣ်ကွဲးလီၤဝဲဒၣ်ဖဲ 28/12/2025 ဖဲအမုၢ်ဃ့လီၤ 3 နၣ်ရံၣ် 41 ပနံး ခဲခါအံၤန့ၣ်ဒီး 3 နၣ်ရံၣ် မံးနံး 50 ကွဲးလီၤတၢ်ကစီၣ်တခါန့ၣ် အိၣ်ဒီးတၢ်ထဲ 9 ပနံးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်အဆူမဲာ်ညါ တဲဝဲပှၤလၢအခွဲးဖျါထီၣ်တၢ်ဂ့ၢ်တခါအံၤန့ၣ်ဒီး Page Army, Military Army Force အဝဲ post လီၤဝဲဒၣ်ကဘၣ်ဝဲဒၣ်ဖဲမုၢ်တချုးထူၣ်ဒံးဘၣ် ဖဲ 11 နၣ်ရံၣ်အပူၤကွံာ်အံၤ တဲဝဲဒၣ်လၢကဘီယူၤဖးဒိၣ်တဘ့ၣ် ပကိးလၢ cargo တၢ်လၢ cargo န့ၣ်ဒီးကဘီယူၤတီတၢ်ဖိတၢ်လံၤလီၤနီၤ. အကဲဝဲဒၣ် Boeing 747 အ flight တခီန့ၣ် ကွဲးလီၤဝဲဒၣ်ဒီးနီၣ်ဂံၢ်နီၣ်ဒွးကနၤ မ့ၢ်ဝဲဒၣ် Air China ဟးထီၣ်ဝဲဒၣ်လၢ တရူးအကီၢ်န့ၣ် လဲၤကၠီလီၤဝဲဒၣ်လၢ Techo International ကဘီယူၤပျီ လၢကီၢ်ရ့ၣ်ခီန့ၣ် ကိးဝဲဒၣ်လၢ Kandal လၢ Cambodia အကီၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ကဘီယူၤတဘ့ၣ်အံၤန့ၣ် ဟးထီၣ်ဝဲဒၣ်လၢ Shanghai လၢတရူးအကီၢ် ယူၤဝဲဒၣ်လိၤလိၤ လဲၤကၠီလီၤဝဲဒၣ်လၢ Phnom Penh န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်တၢ်လၢလီၤပာ်သူၣ်ပာ်သးတခါ ကဘီယူၤတဘ့ၣ်အံၤန့ၣ်ဒီး ဖဲအဝဲဟးထီၣ်ဒီးကလဲၤတၢ်လီၢ်ခီန့ၣ် တဘၣ်တၢ်ပာ်ဖျါဝဲဒၣ်ဘၣ် ကီၤလၤဝါကိးဝဲဒၣ်လၢ no destination အဃိသတးဒီးန့ၣ်ဒီး တပာ်ဖျါထီၣ်ဝဲဒၣ်ဘၣ် ကဘီယူၤဝဲယူၤထီၣ်ဝံၤဘျီန့ၣ် ကလဲၤကၠီလီၤတၢ်လီၢ်ဖဲလဲၣ်. အဃိသတးဒီးန့ၣ်ဒီး မၤဝ့ၤမၤဝီၤဘျီအဝဲ လဲၤပၢၢ်ထီၣ်ဝဲဒၣ်လၢ Cambodia အကီၢ် ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢတရူးပဒိၣ်သနာ်က့ အနီၢ်ကစၢ်ဒၣ်ဝဲ ဟဲထီၣ်ပာ်ဖျါဝဲဒၣ် ကွဲးလီၤဝဲဒၣ်ကကအံၤ တဲဝဲ รัฐบาลจีนได้ประกาศอย่างเป็นทางการว่า ได้จัดส่งความช่วยเหลือด้านมนุษยธรรมฉุกเฉิน ให้แก่รัฐบาลกัมพูชา เพื่อบรรเทาความเดือดร้อนของประชาชน ที่ได้รับผลกระทบอย่างหนักจากสถานการณ์ความตึงเครียด และการปะทะบริเวณชายแดนกัมพูชาไทยในช่วงที่ผ่านมา တရူး ပှၤဘၣ်မူဘၣ်ဒါပာ်ဖျါထီၣ်လၢတဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်အဂ့ၢ်ဂီၢ်အူ အတၢ်မၤစၢၤဝဲဒၣ်ပှၤ Cambodia သ့ၣ်တဖၣ် ဘၣ်မနုၤအဃိသတးလဲၣ် တဲဝဲဖဲတၢ်ဒုးတၢ်ယၤလၢအကဲထီၣ်အသးလၢယိၤဒီး Cambodia အဘၢၣ်စၢၤန့ၣ်ဒီး လၢ Cambodia တကပၤသနာ်က့ အပှၤထံဖိကီၢ်ဖိ လၢအစံၣ်သ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ ဒိၣ်ဒိၣ်မုၢ်မုၢ်လီၤ တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ် သုဝဲသ့ၣ်တဖၣ် လဲၤဆှၢဟ့ၣ်လီၤဝဲဒၣ်တၢ်မၤစၢၤ လၢပှၤကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်ဖဲတၢ်ဖိတၢ်လံၤ ဘၣ်တၢ်ဟ့ၣ်နီၤလီၤဝဲဒၣ်အဆၢကတီၢ်ခါန့ၣ်ဒီး တရူးအခၢၣ်စးအမံၤဝဲဒၣ်လၢ Wang Wenbin အဝဲကဲဝဲဒၣ် တရူးအမီၤသီလၢအအိၣ်ဝဲဒၣ်လၢ Phnom Penh လၢ Cambodia အကီၢ်န့ၣ်ဒီး အဝဲကဲဝဲဒၣ် ပှၤအခၢၣ်စး ဒီးပှၤပၢၤလီၢ်ဆ့ၣ်နီၤစ့ၢ်ကီးလၢဟ့ၣ်လီၤဝဲဒၣ် တၢ်ဖိတၢ်လံၤတခါအံၤ လၢ Cambodia အစုပူၤ ဒီးပာ်ဖျါထီၣ်စ့ၢ်ကီးဝဲဒၣ် လၢကီၢ်ခံဘ့ၣ်အတၢ်ရ့လိာ်မုာ်လိာ် ဘူးဘူးတံၢ်တံၢ် လၢတရူးဒီး Cambodia ဝံၤဘျီန့ၣ်ဒီး အဲၣ်ဒိးပာ်ဖျါထီၣ်စ့ၢ်ကီးဝဲ တဲဝဲဒၣ်လၢတရူးန့ၣ် အဲၣ်ဒိးဟံးဃာ် ပၢၤဃာ် သူၣ်ထီၣ်စ့ၢ်ကီးဝဲဒၣ်တၢ်မုာ်တၢ်ခုၣ်လၢဟီၣ်ကဝီၤဖဲဖဲအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပတဲတသ့ဘၣ်. တၢ်ဂ့ၢ်တၢ်ကျိၤမ့ၢ်သီၣ်ထီၣ်သဲထီၣ်လၢကဘီယူၤလဲၤကၠီလီၤ လၢ Cambodia အကီၢ်လီၤဆီဒၣ်တၢ်ကဘီယူၤဖးဒိၣ်ဖးထီယဲယဲအံၤန့ၣ်ဒီး လၢယိၤတကပၤနာ်က့ အိၣ်ဒီးတၢ်ကွၢ်ဟုၣ်ကွၢ်စူၣ်မးမးက့လီၤ. ဘၣ်ယိၣ်လၢအဝဲကလဲၤဆှၢဘၣ်ဖုးတၢ်စုကဝဲၤသ့ၣ်သ့ၣ်ဧါ. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢအပူၤကွံာ်ဒုး Cambodia ဒုး အဝဲခးတပျုာ်ကျိဖးဒိၣ်န့ၣ် လီၤဂာ်ဒ်သိးဒီးအအိၣ်ဒီး အကျိဖးဒိၣ်ချံအကိာ်တီၤလီၤ. ခးပြီလီၤနါကံနါကၠိ ခါခါလၢယိၤဒူသဝီက့ၤတဘူၣ်ဒံးဘၣ်အိၣ်ဒီဒူၣ်ညါ ကျိချံလီၤတဲာ်ကယၢ်ပာ်ကလး လၢပှၤကျိာ်လၢပှၤဒီးပှၤဒီးကဲလီၤတစှၤဖျၢၣ်ဘၣ်. အဝဲခးအီၤကျိဖးဒိၣ်လၢ အတၢ်ဒုးခံဘျီတဘျီအံၤန့ၣ် အဃိသတးဒီးန့ၣ်ဒီး ဘၣ်ကွၢ်ကဒါက့ၤ လၢတရူးတပၤဃီဒုးတဲဝဲဒၣ်မး တမ့ၢ်တၢ်နီတမံၤဘၣ်. အကွဲးဒုးကွဲးလီၤဝဲဒၣ်လၢလံာ်မဲာ်ဖျၢၣ်လၢတၢ်ဂီၤမဲာ်ညါန့ၣ် မတၤဒ်လဲၣ်တၢ်တခါအံၤ China မတၤဒ်လဲၣ်နၤ aided emergency humanitarian in မတၤဒ်လဲၣ် kind မတၤဒ်လဲၣ် assistance to Cambodia ကွဲးလီၤဝဲဒၣ်ကကန့ၣ် ကီၤလၤဝါကျိာ်ဒုးဖးဘၣ်မထီၣ်မထး နၢ်ပၢၢ်ခီပညီဒီးတၢ်ကွၢ်စး OK ယၤန့ၣ် အဝဲန့ၣ် ယဆိကမိၣ်သးကဒ်သိးဒီး အဝဲတရူးပာ်ဖျါဝဲဒၣ်လီၤ မ့ၢ်ဝဲဒၣ် အဂ့ၢ်ဂီၢ်အူ အတၢ်မၤစၢၤလၢပှၤ Cambodia သ့ၣ်တဖၣ်အဂီၢ် လၢ မ့မ့ၢ်လၢယိၤတကပၤန့ၣ်ဒုး အဝဲပဒိၣ်ကွၢ်ထွဲကစီဒီ ပဒိၣ်အိၣ်ဒီးတၢ်ကတဲာ်ကတီၤတၢ်လီၢ်တၢ်ကျဲမနုၤမတၤ အဃိသတးဒီးန့ၣ်ဒီး မ့ၢ်လၢန့ၣ်တပၤဃီဒုး ပတဲတသ့ဘၣ်. ပဒိၣ်မ့ၢ်တကွၢ်ထွဲဘၣ်ဒုး နၤစံၣ်ယၤစံၣ် နၤဖီအီၣ်ယၤဖီအီၣ်ခါဒုး ဘၣ်လိဆါကဲး. OK အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တထီလၢကဲဆီဘၣ်တခါ လၢအမဲရကၤအတၢ်ကစီၣ်ကွဲးလီၤဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.